Hello တံၤဖိသကိးဖိသ့ၣ် နံၤလၢအဂ့ၤ ဂီၤလၢအဂ့ၤ ဟါလၢအဂ့ၤ နၤလၢအဂ့ၤကိးဂၤဒဲးနီၤ. အဃိန့ၣ်န့ၣ်နီၤ ယတၢ်စံးတၢ်ကတိၤန့ၣ် မ့ၢ်တၢ်စံးတၢ်ကတိၤလၢအမ့ၢ်အတီလီၤနီၤ. အဃိန့ၣ်န့ၣ်နီၤ အဝဲဒၣ်ပကတဲဒ်လဲၣ်နီၤ, နထံၣ်ကီးဖဲနအိၣ်အလီၢ်န့ၣ်နီၤ, ပတဲလဲၣ် ဖဲနအိၣ်အလီၢ်န့ၣ်နီၤ အဝဲဒၣ် တၢ်ဒုးတၢ်ယၤန့ၣ် ကဲထီၣ်သးသ့လီၤနီၤ. အဃိန့ၣ်ဒီး သုတဘၣ်ပာ်ကဖုလုၢ်ပာ်တထီသုသးတဂ့ၤနီၤ. အဃိန့ၣ်န့ၣ် အဃိန့ၣ်န့ၣ်နီၤ, တၢ်လၢပတဲလဲၣ်မ့ၢ်နီၤ တၢ်လၢပကဘၣ်ဘှီလီၤပနီၢ်ကစၢ်အသးန့ၣ်နီၤ အဝဲဒၣ်ပတဲလဲၣ်လၢ ဆၢကတီၢ်မုၢ်ဆါတနံၤအံၤန့ၣ်နီၤ အဝဲဒၣ်ပတဲလဲၣ် ပဝဲကညီဖိသ့ၣ်တဖၣ် ပတၢ်ပာ်တထီသးအါမးနီၤ. တမ့ၢ်ထဲလၢကိးဂၤဒဲးလီၤမ့ၢ်နီၤ ဒီးယနီၢ်ကစၢ်စ့ၢ်ကီးနီၤ, ပတၢ်ပာ်တထီသးအါမးနီၤ. ပဆိကမိၣ်လၢပသးလၢ ပဆိကမိၣ်လၢပသးလၢ ပပူၤဖျဲးလံနီၤ, ပဆိကမိၣ်လၢပသးလၢ တၢ်ကီတၢ်ခဲလၢကဟဲဘၣ်ဝဲန့ၣ်တအိၣ်ဘၣ်နီၤ. ဘၣ်ဆၣ်သနာ်က့ ပတထံၣ်တၢ်လၢ အကဟဲဘၣ်သးဒီး အကဟဲဘၣ်ဒီးပှၤခဲမုၢ်ဆ့ၣ်ခဲဝီဘၣ်နီၤ. အဃိန့ၣ်န့ၣ် ပဝဲကညီဖိကိးဂၤဒဲးန့ၣ် တၢ်လၢပဘၣ်သးတမံၤန့ၣ် ပဘၣ်သးအိၣ်လၢပထံပကီၢ်လီၤ. ပဘၣ်သးတၢ်မုာ်တၢ်ခုၣ်တၢ်သဘျ့လီၤ. ဘၣ်သးထဲတမံၤဝဲဒၣ်လီၤမ့ၢ်နီၤ. အဃိန့ၣ်န့ၣ် တမ့ၢ်လၢပသးဘၣ်သးလၢကီ တၢ်ဒိၣ်ထီၣ်ထီထီၣ်ဘၣ်. နအိၣ်လၢတၢ်ဒိၣ်ထီၣ်ထီထီၣ်, တၢ်ဒိၣ်ထီၣ်ထီထီၣ်, နအိၣ်လၢကျိၣ်စ့အါလိာ် နအိၣ်လၢတၢ်ထူးတၢ်တီၤအါလိာ် ဘၣ်ဆၣ် တၢ်သူၣ်မံသးမုာ် တၢ်သူၣ်ခုသးခုဒီးနၤမ့ၢ်တအိၣ်ဘၣ်န့ၣ် တၢ်သ့ၣ်တဖၣ်န့ၣ် တလီၤဆီဒီးတၢ်ဒဲးဘးလၢနအိၣ်ဘၣ်နီၤ. အဃိန့ၣ် နအိၣ်လၢတၢ် ပတဲလၢနအိၣ်လၢ ပတဲနအိၣ်လၢတၢ်ဒိၣ်ထီၣ်ထီထီၣ် ပတဲနအိၣ်လၢထံဒိၣ်ကီၢ်လဲၢ် ပတဲလဲၣ် ထံဒိၣ်ကီၢ်လဲၢ်န့ၣ် ဒ်သိးကျိၣ်စ့မ့ၢ်ဂ့ၤနီၤ တၢ်အိၣ်အမျိုးမျိုးကလုာ်လၢအဝဲဒၣ်မၤဟးဂီၤပတၢ်အိၣ်မူ မၤလီၤ တမ့ၢ်ထဲလၢပတၢ် ဒ်သိး ပှၤသူၣ်စၢ်သးဘီၣ်သ့ၣ်တဖၣ် ဖိဒံဖိသၣ်သ့ၣ်တဖၣ်န့ၣ် အဝဲသ့ၣ်အတၢ်အိၣ်မူဟးဂီၤလၢတၢ် အမျိုးမျိုးအကလုာ်လီၤမ့ၢ်နီၤ. အဃိန့ၣ် သုတဘၣ်ဆိကမိၣ်လၢ ယအိၣ်လၢထံဒိၣ်ကီၢ်လဲၢ်န့ၣ် တၢ်လၢကဟဲမၤဟးဂီၤယဖိတအိၣ်ဘၣ်, တၢ်လၢကမၤလီၤယမဲာ်ထံတအိၣ်ဘၣ်, ဘၣ်ဆၣ်သနာ်က့အိၣ်နီၤ. အဃိန့ၣ် ပှၤလၢတအိၣ်ဘၣ်လၢထံဒိၣ်ကီၢ်လဲၢ် တသ့ၣ်ညါတၢ်လၢအဝဲဒၣ် နအိၣ်လၢထံဒိၣ်ကီၢ်လဲၢ်မ့ၢ်ဂ့ၤ နအိၣ်ဖဲတပူၤပူၤမ့ၢ်ဂ့ၤန့ၣ်နီၤ တၢ်လၢ တၢ်သိၣ်တၢ်သီ မ့ၢ်အိၣ်ဘၣ်ဆၣ်ပှၤကညီမ့ၢ်တလူၤပိာ်မၤထွဲဘၣ်န့ၣ်နီၤ ကိးတဘ့ၣ်လၢနအိၣ်ဝဲလၢန့ၣ် တၢ်မုာ်တၢ်ခုၣ်တအိၣ်ဘၣ်နီၤ. တၢ်ဒုးတၢ်ယၤလီၤ တၢ်ဒုးတၢ်ယၤအိၣ်ထီၣ်နီၤ လၢအံၣ်စရ့လး ဒီးလၢအမဲရကၤနီၤ ဒီးလၢအဝဲဒၣ် Iran မ့ၢ်နီၤ. အဃိန့ၣ်ဒီး ယတဲသုန့ၣ်နီၤ နသုကအိၣ်အလီၢ်ဖဲလဲၣ်ဖဲလဲၣ်န့ၣ် ဆၢက့သုတဘၣ်ဆိကမိၣ်လၢသးလၢ တၢ်လၢကဟဲဘၣ်ဒီးပှၤတတုၤဘၣ်, တုၤနီၤ. အဃိန့ၣ်န့ၣ် ပတထံၣ်သ့ၣ်ညါတၢ်လၢကဟဲဘၣ်သးတပှၤဘၣ်နီၤ. ဘၣ်ဆၣ်က့တၢ်ခဲလၢာ်န့ၣ် အိၣ်ဝဲဒၣ်လၢကစၢ်ယွၤစုပူၤလီၤမ့ၢ်နီၤ. ကစၢ်ယွၤ ကစၢ်ယွၤ အတၢ်ဖံးတၢ်မၤအဖီခိၣ်လီၤမ့ၢ်နီၤ လၢကစၢ်ယွၤ ပှၤကညီဖိ ဝဲန့ၣ်မ့ၢ်ဝဲဒၣ်တၢ်လၢ မ့ၢ်ဆၢက့ဒီးတဲဝဲဒၣ်ယပှၤကလုာ်ပှၤကညီဒုဒီး အဝဲဒၣ် ပမ့ၢ်ဒၣ် ပမ့ၢ်တၢ်တမံၤဃီလီၤမ့ၢ်နီၤ တကြၢးလၢပကဘၣ် ပာ်ကဖုလၢ ပာ်ဒိၣ်ပာ်ထီၣ်ထီပသးတဂ့ၤနီၤ. ပမ့ၢ်တၢ်တမံၤဃီလီၤနီၤ. အဃိန့ၣ်န့ၣ် ပကဘၣ်ဘှီလီၤပနီၢ်ကစၢ်အသးတုၤလၢအနံၣ်, ပကဘၣ်ဆီတလဲပတၢ်ဖံးတၢ်မၤတုၤလၢအနံၣ်, ပကဘၣ်ဆီတလဲပသူၣ်ပသးတုၤလၢအနံၣ်, ဒ်သိးတၢ်လၢ ပမုၢ်လၢ်ကွၢ်စိအဂီၢ်န့ၣ် ကလၢထီၣ်ပှဲၤထီၣ်ကသ့အဂီၢ်န့ၣ်မ့ၢ်နီၤ. ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်လၢပဝဲကညီဖိသ့ၣ်တဖၣ်ပကဘၣ်အိၣ်မူမ့ၢ်နီၤ. တၢ်ပာ်တထီသးမ့ၢ်တၢ်လၢအဝဲဒၣ် မၤလီၤမုၢ်လီၤဖးပှၤလီၤ. တၢ်သူၣ်ဒိၣ်သးဖျိး, တၢ်သူၣ်ဟ့သးကါမ့ၢ်တၢ်လၢအဝဲဒၣ် ဆီၣ်တံၢ်မၤနၢၤဒီး မၤလီၤဖးပှၤဟံၣ်ဖိဃီဖိ မၤလီၤဖးဝဲပှၤကလုာ်လီၤ. ကျိၣ်စ့စ့ၢ်ကီး, တၢ်လၢကျိၣ်စ့စ့ၢ်ကီးန့ၣ် အဝဲဒၣ်ပကတဲလဲၣ်, တၢ်လၢကျိၣ်စ့စ့ၢ်ကီးန့ၣ် အကဲထီၣ်ဝဲဒၣ်တၢ်လီၤမုၢ်လီၤဖးလၢဟံၣ်ဖိဃီဖိစ့ၢ်ကီးန့ၣ်လီၤ. ဒီးမိၢ်ဒီးပၢ်ဒီးဖိစ့ၢ်ကီးန့ၣ် ဘၣ်အ့ၣ်လိာ်သးလၢကျိၣ်စ့စ့ၢ်ကီး, လၢတၢ်အီၣ်တၢ်အီအဖီခိၣ်စ့ၢ်ကီးန့ၣ် ပဘၣ်အ့ၣ်လိာ်သးလၢကျိၣ်စ့စ့ၢ်ကီးန့ၣ်လီၤ. အဃိန့ၣ် တၢ်ထူးတၢ်တီၤ, လၢတၢ်ထူးတၢ်တီၤအဃိ, ကျိၣ်စ့အဃိစ့ၢ်ကီးန့ၣ်, တၢ်ထူးတၢ်တီၤအဃိကျိၣ်စ့စ့ၢ်ကီးန့ၣ်နီၤ, ဟံးပှၤတုၤဆူတၢ်သံသ့စ့ၢ်ကီးန့ၣ်လီၤ. ပှၤနီၤသးလီကီဝဲဒၣ်တၢ်ထူးတၢ်တီၤ, တုၤလၢအဝဲမၤသံလီၤက့ၤအသးသံစ့ၢ်ကီးန့ၣ်လီၤ. အဃိန့ၣ်န့ၣ် တၢ်လၢတၢ်အၢတၢ်သီန့ၣ်အိၣ်ဝဲဝးတရံးဝဲဒၣ်ပဝဲကိးဂၤဒဲးလီၤ. အဃိန့ၣ်ဒီး မ်ပသုတပာ်ကဖုလၢတပာ်ထီၣ်ပသးတဂ့ၤနီၤ. ဖဲလၢပမၤစၢၤလီၤပသးသ့ဒီးမၤ, ဖဲလၢပအိၣ်ဃူအိၣ်ဖိးသ့ဒီးမၤ, ဖဲလၢပဒုးတၢ်သ့ဒီးဒုးသကိး, ဒ်သိးတၢ်လၢပမုၢ်လၢ်ကွၢ်စိအီၤန့ၣ် ကလၢထီၣ်ပှဲၤထီၣ် ကသံအဂီၢ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့မးလီၤ. တၢ်ဆၢကတီၢ်ခွဲးယာ်အိၣ်ဒီးပှၤအါမးနီၤ. အဃိန့ၣ် တၢ်မ့ၢ်ဘၣ်ကစၢ်ယွၤအသးဒီး ယဆိကမိၣ်လၢယဲဒၣ်လၢအဝဲဒၣ် Iran မ့ၢ်ဂ့ၤ, Iran မ့ၢ်ဂ့ၤနီၤ, အံၣ်စရ့လးမ့ၢ်ဂ့ၤ, အဝဲဒၣ်အမဲရကၤမ့ၢ်ဂ့ၤန့ၣ် တၢ်မ့ၢ်ဘၣ်ကစၢ်ယွၤအသးဆၢလၢ တၢ်ဒုးတၢ်ယၤကပတုာ်မးနီၤ, လၢတၢ်ခဲလၢာ်န့ၣ်အိၣ်ဝဲဒၣ်လၢယွၤစုပူၤလီၤမးနီၤ. ယွၤသူၣ်အသးမ့ၢ်လီၤဘၣ်လၢ ယွၤသးစီဆှံမ့ၢ်လီၤဘၣ်လၢအဝဲသ့ၣ်အသူၣ်အသးဒီး ယဆိကမိၣ်လၢယဲဒၣ် ယဆၢလၢ အဝဲသ့ၣ်တဖၣ်န့ၣ် တၢ်ဒုးတၢ်ယၤကပတုာ်ကျီနီၤ. ယဆိကမိၣ်နီၤ, တၢ်ခဲလၢာ်န့ၣ်အိၣ်ဝဲဒၣ်လၢကစၢ်ယွၤစုပူၤလီၤနီၤ. အဃိန့ၣ် လၢထူၣ်စုညါလူၤကစၢ်ယွၤတူၢ်သံသးလၢပဂီၢ်လံနီၤ. အဃိန့ၣ်ဒီး တြၢလၢပကဘၣ် တၢ်ဒဲးဘးလၢအကဟဲဘၣ်ပှၤသ့ၣ်တဖၣ်န့ၣ် ကစံးကစၢ်လီၤမးနီၤ. အဃိန့ၣ်ဒီး ဆၢလၢ ဒ်သိးပကက့ၤထီၣ်ဘၣ် ဒ်သိး ဒီးပတသ့ၣ်ညါဘၣ် မုၢ်တနံၤလၢကစၢ်ခရံာ်ကဟဲမုၢ်နံၤဘိထီၣ်န့ၣ်နီၤ တၢ်ကကဲအသးမ့ၢ်မ့ၢ်ကလုာ်မးနီၤ. အဃိန့ၣ် ကစၢ်ခရံာ်စ့ၢ်ကီးကဟဲဝဲအမုၢ်နံၤဘိထီၣ်လံနီၤ. တၢ်ပီၢ်ယၢ်လီၤသးမ့ၢ်တၢ်လၢအရ့ဒိၣ်နီၤ. အဃိန့ၣ်န့ၣ် အဝဲဒၣ် အဃိန့ၣ်န့ၣ် တၢ်လၢအံၣ်စရ့လး တၢ်လၢအံၣ်စရ့လးအကီၢ်န့ၣ်မ့ၢ်ဝဲဒၣ် တၢ်လီၢ်လၢအစီဆှံဒိၣ်မး မ့ၢ်တၢ်လီၢ်လၢကစၢ်ယွၤ ကစၢ်ယွၤ ဆိၣ်ဂ့ၤဒိၣ်မး. အဃိန့ၣ်ဒီး ဘၣ်မနုၤဃိလဲၣ်လၢတၢ်ဒုးတၢ်ယၤအအိၣ်ထီၣ်န့ၣ် ခီဖျိလၢအဝဲသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် တပာ်လုၢ်ပာ်ပှ့ၤကစၢ်ယွၤဘၣ် လၢ အဝဲသ့ၣ်ဆိကမိၣ်လၢသးလၢဒိၣ်စိဒိၣ်ကမီၤလၢ ယဲန့ၣ်အဃိန့ၣ်န့ၣ် အဝဲသ့ၣ်တဖၣ်န့ၣ် အဃိန့ၣ် တသ့ၣ်ညါဘၣ်မးနီၤ. အဃိန့ၣ်န့ၣ် အဃိန့ၣ်န့ၣ် အဝဲသ့ၣ်အထံအကီၢ်တၢ်မုာ်တၢ်ခုၣ်ဒိၣ်ဘၣ်နီၤ တၢ်ဒုးတၢ်ယၤသ့ၣ်တဖၣ်န့ၣ် ဘၣ်လီၤဝဲကပိာ်မးလီၤမးနီၤ. အဃိန့ၣ် အဃိန့ၣ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ဖဲနအိၣ်တပူၤလၢ်လၢ်န့ၣ်နီၤ အဝဲဒၣ် တဘၣ်ဆိကမိၣ်လၢသးလၢ နမၤတၢ်သ့တဂ့ၤနီၤ. အဃိန့ၣ် ကစၢ်ယွၤန့ၣ်မၤတၢ်သ့လီၤနီၤ. အဃိန့ၣ် ပှၤလၢအမၤစၢၤပှၤသ့, ပှၤလၢအမၤပူၤမၤဖျဲးပှၤသ့လၢ တၢ်ခဲလၢာ်န့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ် ကစၢ်ယွၤန့ၣ်လီၤနီၤ. ယွၤပကစၢ်န့ၣ်လီၤနီၤ. အဃိန့ၣ်ဒီး သုတၢ်နာ်မ့ၢ်ဂ့ၢ်ကလုာ်န့ၣ်နီၤ တၢ်ခဲလၢာ်န့ၣ်နီၤ မၤဟးဂီၤပှၤတသ့ဘၣ်နီၤ. အဃိန့ၣ်န့ၣ်နီၤ တၢ်လၢတၢ်စူၢ်တၢ်နာ်လီၤ. တၢ်စူၢ်တၢ်နာ်လီၤ တဘၣ်ဃးလၢ နတၢ်စူၢ်တၢ်နာ်မ့ၢ်ဂ့ၢ်ကလုာ်န့ၣ်နီၤ နမၤနၢၤတၢ်သ့လီၤနီၤ. ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. အဃိန့ၣ်ဒီး ယအဲၣ်ဒိးတဲယပှၤကလုာ်ပှၤကညီနီၤ. အဃိန့ၣ်ဒီး တၢ်ဆၢကတီၢ်ခွဲးယာ်မ့ၢ်အိၣ်ဒံးလၢပဂီၢ်ဒံးဒီး တၢ်မ့ၢ်ပာ်မူဒံးပှၤလၢပကဘၣ်, တၢ်မ့ၢ်ပာ်မူဒံးပှၤလၢပကဒုးမၤနၢၤတၢ်ဒ်သ့ဒ်န့ၣ်နီၤ, ဝံသးစူၤ အရၢပကတဲလဲၣ်လၢ ဆၢထၢၣ် မၤသကိးတၢ်, ဆၢထၢၣ်လၢတၢ်ဃူတၢ်ဖိးနီၤ. ပတဘၣ်ဆိကမိၣ်လၢယအိၣ်လၢတၢ်လီၢ်တဘ့ၣ်အလီၢ်န့ၣ် တၢ်လၢကဟဲဘၣ်ပှၤန့ၣ်တအိၣ်ဘၣ်န့ၣ် ပတဘၣ်ဆိကမိၣ်ဒ်န့ၣ်တဂ့ၤနီၤ. တၢ်လၢကဟဲဘၣ်သးဒီးပှၤန့ၣ်နီၤ ပတသ့ၣ်ညါနီတဂၤဘၣ်နီၤ. ကစၢ်ယ့ၣ်ၡူးခရံာ်ကဟဲစ့ၢ်ကီးန့ၣ်နီၤ ပတထံၣ်ပသ့ၣ်ညါနီတဂၤဘၣ်နီၤ. တချုးလၢပကဟဲတုၤဒံးဘၣ်ဆၢကတီၢ်န့ၣ်နီၤ ပဝဲပှၤကိးဂၤဒဲးန့ၣ် ပကဘၣ်ပီၢ်ယၢ်လီၤဆိလၢပသးနီၤ. အဃိန့ၣ်န့ၣ် ပတသ့ၣ်ညါတၢ်လၢကဟဲဘၣ်ဒီးပှၤခဲမုၢ်ဆ့ၣ်ခဲဝီဘၣ်. ဒီးပတသ့ၣ်ညါတၢ်ဆိၣ်ဂ့ၤသ့ၣ်တဖၣ်လၢကဟဲဘၣ်ပှၤခဲမုၢ်ဆ့ၣ်ခဲဝီဘၣ်. အဃိန့ၣ် ပတထံၣ်တၢ် ပတထံၣ်တၢ်ခဲဝီဘၣ်နီၤ. အဃိန့ၣ်န့ၣ် အဃိန့ၣ်န့ၣ် ဘၣ်ဆၣ် တၢ်လၢပမၤတ့ၢ်လၢအပူၤကွံာ်သ့ၣ်တဖၣ်န့ၣ် ပထံၣ်က့ၤအီၤသ့, ပမၤ ပတဲလၢပဘှီဘၣ်က့ၤအီၤသ့, ဘၣ်ဆၣ်မ့မ့ၢ်တၢ်ခါဆူမဲာ်ညါလၢ အကဟဲန့ၣ်နီၤ ပတထံၣ်သ့ၣ်ညါဘၣ်နီၤ. အဃိန့ၣ်န့ၣ်နီၤ ပတထံၣ်သ့ၣ်ညါခဲမုၢ်ဆ့ၣ်ခဲဝီ ခဲမဟါခဲဟါ လၢတၢ်ကဟဲဘၣ်သးဒီးပှၤဘၣ်နီၤ. အဃိန့ၣ် ပတဘၣ် ပတဘၣ်ပာ်ကဖုလၢပသးဒီးပာ်ထီၣ်ထီပသးတဂ့ၤနီၤ. အဃိန့ၣ်ဒီး ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ယအဲၣ်ဒိးတဲဘၣ်ယခိၣ်ယနၢ်ယသုးမုၢ်သံၣ်ဘိ သု ယအဲၣ်ဒိးတဲဘၣ်ယခိၣ်နၢ်ယသုးမုၢ်သံၣ်ဘိနီၤ, အဃိန့ၣ်ဒီး တၢ်ခဲလၢာ်န့ၣ်အိၣ်ဝဲဒၣ်လၢသုစုပူၤလီၤနီၤ, အဃိန့ၣ်ဒီး သု ဆှၢဝဲဒၣ်လၢသုတၢ်ဃူတၢ်ဖိး သုတၢ်ပာ်ဖှိၣ်မၤသကိးဒီးန့ၣ် သုက ဂုာ်ကျဲးစၢးမၤအီၤ, ဒီး ဒ်သိးသုတၢ်မုၢ်လၢ်ဖီတုာ် သုတၢ်မုၢ်လၢ်ကွၢ်စိလၢသုမုၢ်လၢ်အီၤန့ၣ် ကလုၢ်ထီၣ်ပှဲၤထီၣ်ကသ့အဂီၢ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ပျဲတၢ်ပူၤဆူယံာ်နံၣ်ဒံးအါနံၣ်အလါတဂ့ၤနီၤ. ဖဲတၢ်ဆၢကတီၢ်ဒီးတၢ်ခွဲးတၢ်ယာ်အိၣ်ဒီးပှၤဒ်န့ၣ်နီၤ ဂုာ်ကျဲးစၢးထိၣ်ဃူထိၣ်ဖိးလီၤက့ၤပသး, ဒီးဒုးဖျီပယီၤသုးမီၤစိရိၤနီၤ, ဒ်သိးပပှၤကလုာ်ကအိၣ်ဘၣ်က့ၤဒီးထံကီၢ်တၢ်သဘျ့ဒီးတၢ်မုာ်တၢ်ခုၣ်နီၤ. အဃိန့ၣ်တၢ်ခဲလၢာ်န့ၣ်အိၣ်ဝဲဒၣ်လၢပကညီဖိအစုပူၤလီၤနီၤ. အဃိန့ၣ်န့ၣ် ပှၤတဟဲဒုးန့ၢ်ပှၤဘၣ်နီၤ, ပမ့ၢ်တဟ့ၣ်လီၤပသးသမူဘၣ်, ပမ့ၢ်တဟ့ၣ်လီၤပသူၣ်ထံဘၣ်န့ၣ်နီၤ, အဝဲဒၣ် ပမ့ၢ်တလုၢ်ဒီးပထံပကီၢ်လၢပသူၣ်ထံဘၣ်န့ၣ်နီၤ ပှၤတဟဲလုၢ်ထီၣ်န့ၢ်ပှၤဘၣ်နီၤ. အဃိန့ၣ်န့ၣ်နီၤ ပကဘၣ်အိၣ်ဃူအိၣ်ဖိးဒီးပာ်ဖှိၣ်မၤသကိးတၢ် ဒီးဒုးဖျီပယီၤ, ဒ်သိးပပှၤကလုာ်အိၣ်ဒီးထံကီၢ်တၢ်သဘျ့တၢ်မုာ်တၢ်ခုၣ်န့ၣ် ဝဲန့ၣ်မ့ၢ်ဝဲတၢ်လၢအရ့ဒိၣ်မးလီၤနီၤ. အဃိန့ၣ် ပပှၤကလုာ်လၢထံချၢကီၢ်ချၢ လဲၤထီၣ်လဲၤထီၣ်လဲၤထီၣ်, ပပှၤကလုာ်လၢထံချၢကီၢ်ချၢ ဒီးလဲၤထီၣ်လဲၤထီသ့ၣ်တဖၣ်နီၤ ပာ်ကဲတၢ်လၢအအိၣ်ဒီးပှၤ ဒီးဂုာ်ကျဲးစၢးထိၣ်ဃူဝးဖိးလီၤက့ၤပသး, ဒ်သိးတၢ်လၢအအိၣ်ဒီးပှၤသ့ၣ်တဖၣ်န့ၣ်နီၤ ကကဲဘျုးဝဲဒၣ်လၢပထံကီၢ်ဒီးပှၤကလုာ်အဂီၢ်သ့အဂီၢ်န့ၣ် ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. အဃိန့ၣ်ဒီး လၢပဂံၢ်ပဘါမ့ၢ်ဂ့ၤ, လၢပကပုာ်ပကယွၤမ့ၢ်ဂ့ၤ, လၢပသးသမူမ့ၢ်ဂ့ၤန့ၣ်နီၤ လၢပထံပကီၢ်ဒီးပှၤကလုာ်အဂီၢ်န့ၣ် ပကဘၣ်လုၢ်ထီၣ်န့ၣ်လီၤနီၤ, ပကဘၣ်ဟ့ၣ်လီၤန့ၣ်လီၤနီၤ. အဃိန့ၣ်န့ၣ် ဒ်သိးဖိ ပထံၣ်ဘၣ်ဝဲဒၣ်လၢသိဖိထံကီၢ် အဝဲဒၣ်ကစၢ်ယွၤ, ဖဲကစၢ်ယ့ၣ်ၡူးခရံာ်အဝဲဒၣ် ဒီးလၢစီၤအၤဘြၤဟၣ်န့ၣ်နီၤ ထံကီၢ်စီၤအၤဘြၤဟၣ်မ့ၢ်ပှၤတဂၤလၢ ဖဲစီၤအၤဘြၤဟၣ်န့ၣ်မ့ၢ်နီၤ အဝဲဒၣ်သးလီကီအချံအသးမ့ၢ်ကီးဒီး ဖဲဖဲန့ၣ်န့ၣ်ဒီး ကစၢ်ယ့ၣ်ၡူးခရံာ်မၤကွၢ်အီၤနီၤ. ဖဲဖဲန့ၣ်န့ၣ် ကစၢ်ယ့ၣ်ၡူးခရံာ်မၤကွၢ်အီၤလၢ အဝဲဒၣ် ဒ်သိးအဝဲဒၣ်ကလဲၤလုၢ်ထီၣ်ဝဲဒၣ်အဖိခွါ လၢကစၢ်ယွၤအအိၣ်မ့ၢ်နီၤ ဒ်သိး အဝဲဒၣ် ဒ်သိးကဒိးန့ၢ်ဘၣ်ဝဲဒၣ်အချံအသးအစုအသွဲၣ်မ့ၢ်နီၤ ဝဲန့ၣ် ဒီးဖဲဖဲန့ၣ်ကစၢ်ယွၤ ဆၢကွၢ်အသး ဖဲဖဲန့ၣ်န့ၣ်နီၤ အဝဲဒၣ်ပတဲလၢစီၤအၤဘြၤဟၣ်န့ၣ်နီၤ အဝဲဒၣ်လဲၤလုၢ်ထီၣ်ဝဲဒၣ်အဖိခွါနီၤ. ဒီးဖဲဖဲန့ၣ်န့ၣ်နီၤ ကစၢ်ယ့ၣ်ၡူးခရံာ်လၢထူၣ်စုညါ ကစၢ်ယ့ၣ်ၡူးခရံာ်တဲန့ၢ်စီၤအၤဘြၤဟၣ်န့ၣ်နီၤ တဘၣ်ပာ်ထီၣ်တၢ်ကမၣ်လၢဖိသၣ်အလိၤတဂ့ၤနီၤ. လၢန့ၣ်သိဖိတဒုန့ၣ်နီၤ နလဲၤမၤန့ၢ်ဒီးလုၢ်ထီၣ်အီၤနီၤ. အဃိန့ၣ်ဒီး လၢနထံကီၢ်ဒီးနပှၤကလုာ်အဂီၢ်စ့ၢ်ကီးန့ၣ်နီၤ နကဘၣ်လုၢ်ထီၣ်နသးလီၤနီၤ. နကဘၣ်ဟ့ၣ်လီၤနသွံၣ်နထံ, နကဘၣ်ဟ့ၣ်လီၤနသးသမူန့ၣ်လီၤနီၤ. အဃိန့ၣ်ဒီး အဝဲဒၣ်ဝဲန့ၣ်မ့ၢ်ဝဲဒၣ်တၢ်လၢ ပဝဲကညီဖိသ့ၣ်တဖၣ် ပကဘၣ်ဂုာ်ကျဲးစၢး ပကဘၣ်ဂုာ်ကျဲးစၢးမၤအီၤန့ၣ်လီၤနီၤ. ဒီး ပကတဲလဲၣ်နီၤ အဝဲဒၣ်ပတဲလဲၣ်လၢပ တၢ်လၢပကဲပှၤကညီန့ၣ်နီၤ ပအဲၣ်ပသးသမူကိးဂၤဒဲးလီၤနီၤ. ဘၣ်ဆၣ်လၢပထံကီၢ်ဒီးပှၤကလုာ်အဂီၢ်န့ၣ်နီၤ ပကဘၣ်ဟ့ၣ်လီၤပသးလီၤနီၤ. အဃိန့ၣ်ဝဲန့ၣ်မ့ၢ်ဝဲဒၣ်တၢ်လၢအရ့ဒိၣ်မးလီၤနီၤ. ပသ့ၣ်ညါ ဘၣ်ဘီဘီန့ၣ်န့ၣ်နီၤ ပ social media န့ၣ် အဝဲဒၣ်တမ့ၢ်လၢဝဲဒၣ်လၢယဃုထံၣ်သုတၢ်ကမၣ်တမ့ၢ်ဘၣ်. Social media န့ၣ်မ့ၢ်တၢ်လၢ ပဂုာ်ကျဲးစၢးမၤအီၤသ့လီၤ. ယဲစ့ၢ်ကီးယမၤကလီၤနီၤ. ဘၣ်ဆၣ်သနာ်က့န့ၣ်နီၤ ပဝဲကညီဖိန့ၣ် ပသ့ၣ်ညါလိာ်သးတလံၤကံကံလံနီၤ. ပထံပကီၢ်တအိၣ်ဘၣ်, ပတၢ်သဘျ့တအိၣ်ဘၣ်နီၤ. ပကသူဝဲဒၣ် social media လၢအဝဲဒၣ်တၢ်လီၤမုၢ်လီၤဖး တၢ်သဘံၣ်သဘုၣ်န့ၣ် အဝဲတကြၢးလၢပကဘၣ်မၤဒ်န့ၣ်ဘၣ်မ့ၢ်နီၤ. ဘၣ်မနုၤဃိလဲၣ်လၢပထံပကီၢ်ပတၢ်သဘျ့တအိၣ်ဘၣ်. အဃိန့ၣ်န့ၣ်နီၤ ပကသူတၢ်သ့ၣ်တဖၣ်အံၤ ဒ်သိးအကမၤစၢၤလီၤဝဲဒၣ် ပပှၤကလုာ် ကမၤစၢၤလီၤစၢၤလိာ်သးန့ၣ် မ်ပသုတသူဒ်န့ၣ်တဂ့ၤမ့ၢ်နီၤ. အဃိန့ၣ်န့ၣ်နီၤ ဆၢကတီၢ်ခဲခဲအံၤန့ၣ် မ့ၢ်ဝဲဒၣ်လၢပကဘၣ်သူဝဲဒၣ် social media လၢအဝဲဒၣ်မၤဃူမၤဖိးက့ၤအဖိအလံၤ အပှၤကလုာ်အပှၤကညီ ဒ်သိးပကဒုးဖျီဝဲဒၣ်မ့ၢ်အီၤလဲၣ်ကသ့, ဒ်ပကဒုးဖျီဝဲဒၣ်ပယီၤကသ့နီၤ. အဃိန့ၣ်န့ၣ်နီၤ ပှၤအုၣ်ပှၤသီန့ၣ် နကမၤနၢၤအဝဲသ့ၣ်န့ၣ်နီၤ နကဘၣ်အိၣ်ဃူအိၣ်ဖိးမး ဒီးနကမၤနၢၤဘၣ်အဝဲသ့ၣ်လီၤ. အဃိန့ၣ်န့ၣ် ပမ့ၢ်ကွၢ်ဝဲဒၣ်လၢစီၤဒၤဝံး, စီၤဒၤဝံးမ့ၢ်ဖိသၣ်တဂၤလၢ စီၤဒၤဝံးမ့ၢ်ပှၤသိတမုာ်လီၤ. အဝဲ စီၤဒၤဝံးမ့ၢ်ပှၤဖိသၣ်ဆံးဆံးဖိတဂၤလီၤ. မ့ၢ်ပှၤလၢသးဝံၣ်တၢ်မုာ် ဒ့တၢ်မုာ် ယဲဆၢက့မ့ၢ်လီၤဂာ်ဒ်သိးစီၤဒၤဝံးလီၤမ့ၢ်နီၤ. ယၤန့ၣ်ယသးဝံၣ်တၢ်မုာ် ယဒ့တၢ်မုာ်နီၤ. အဃိန့ၣ်န့ၣ် စီၤဒၤဝံးန့ၣ်မ့ၢ်ဖိသၣ်တဂၤလၢအဝဲဒၣ် အဝဲပှၤသးစၢ်တဂၤလီၤမ့ၢ်နီၤ. မ့ၢ်ပှၤတဂၤလၢသ့ၣ်မ့ၢ် ဘၣ်ဆၣ်သနာ်က့ စီၤဒၤဝံးလဲၤဒုးတၢ်န့ၣ်နီၤ အဝဲတလဲၤဝဲဒၣ်လၢအဝဲဒၣ်အဂံၢ်အဘါဘၣ်နီၤ, လဲၤဝဲဒၣ်လၢကစၢ်ယွၤအဂံၢ်အဘါ. ဒီးဖဲဖဲန့ၣ်န့ၣ်နီၤ ဖဲဖဲန့ၣ်န့ၣ်နီၤ နကွၢ်အဝဲဘၣ်လဲၤဒုးတၢ်န့ၣ် ဘၣ်လဲၤဒုးဝဲဒၣ်ဒီး ဘၣ်လဲၤဒုးဝဲဒၣ်ဒီး ဘၣ်လဲၤဒုးဝဲဒၣ်တၢ်ဖးဒိၣ်ဒုးထံၣ်ဘၣ်, ဘၣ်လဲၤဒုးဝဲတၢ်ဖးဒိၣ်လီၤ. ဘၣ်ဆၣ်သနာ်က့န့ၣ်နီၤ ခီဖျိလၢအဝဲကစၢ်ယွၤဟ့ၣ်အီၤတၢ်စိတၢ်ကမီၤ ဟ့ၣ်အီၤတၢ်အဃိဒီး ဖဲဖဲန့ၣ်န့ၣ်နီၤ ခီဖျိလၢအဝဲလဲၤတၢ်လဲၤလၢကစၢ်ယွၤဂံၢ်အဘါ ဒီးအဃိန့ၣ်ဒီး ဖဲဖဲန့ၣ်န့ၣ်နီၤ ပကတဲလဲၤလၢအဝဲဒၣ် အဝဲဒၣ်ဖဲဖဲန့ၣ်န့ၣ်နီၤ အဝဲဒၣ်ကၠီၣ်န့ၢ်ဝဲဒၣ်လုၢ်သၢဖျၢၣ်ဒီး ဖဲဖဲန့ၣ်န့ၣ်နီၤ အဝဲကွံာ်ဝဲဒၣ်တၢ်ဖးဒိၣ်တဒုဒီး တၢ်ဖးဒိၣ်တဒုန့ၣ် အဝဲဒၣ်လီၤသံဝဲဒၣ်န့ၣ်လီၤ. အဃိန့ၣ် ပတၢ်စူၢ်တၢ်နာ်မ့ၢ်ဂ့ၢ်ကျိၤန့ၣ်နီၤ ပမၤနၢၤပဒုၣ်ဒါသံစ့ၢ်ကီးန့ၣ်လီၤ. ပကဘၣ်ပတၢ်စူၢ်တၢ်နာ်တမံၤ ထဲလၢပတဘၣ်တၢ်စူၢ်တၢ်နာ်တမံၤဘၣ်နီၤ ပကဘၣ်ဂုာ်ကျဲးစၢးဆီၣ်သီဒီးဘါထုကဖၣ်လၢယွၤအအိၣ်ဒ်သိး အဝဲဒၣ်ကမၤပူၤမၤဖျဲးပဝဲဒီးဟ့ၣ်က့ၤပထံကီၢ်ပတၢ်သဘျ့န့ၣ်လီၤ. မ်ပသု အဃိန့ၣ်န့ၣ် ဒီးစီၤစံစိး, စီၤစံစိးမ့ၢ်ပှၤတဂၤလၢအဂံၢ်ဆူၣ်ဘါဆူၣ်လီၤ. စီၤစံစိးန့ၣ်, စီၤစံစိးန့ၣ်မ့ၢ်ပှၤလၢအဂံၢ်ဆူၣ်ဘါဆူၣ်လီၤ. အဝဲဒၣ်မ့ၢ်ပှၤလၢအဂံၢ်ဆူၣ်ဘါဆူၣ်ဘၣ်ဆၣ်သနာ်က့န့ၣ် ဖဲမုၢ်တနံၤလၢအဝဲဒၣ် နုာ်လီၤသးဒီးအဝဲဒၣ် အဝဲပတဲလဲၣ် အဝဲန့ၣ် ဒုးလိာ်သးဒီးအဒုၣ်အဒါမ့ၢ်ကီး ဒုၣ်အဒါဒုၣ်အဒါလီၤနီၤ. ဖဲမုၢ်တနံၤလၢအဝဲနုာ်လီၤသးဒီးအဒုၣ်အဒါန့ၣ်နီၤ, ဖဲမုၢ်တနံၤန့ၣ် ဖဲမုၢ်တနံၤလၢအဝဲနုာ်လီၤသးဒီးအဒုၣ်အဒါန့ၣ်နီၤ ဖဲဖဲန့ၣ်န့ၣ်နီၤ အဝဲဒၣ်ဘၣ်သံဝဲဒၣ်လၢ အတၢ်ဃု လၢအဝဲဒၣ်တၢ်ဃုထၢအသိးန့ၣ်လီၤ. စီၤစံစိးမ့ၢ်ပှၤလၢအဂံၢ်ဆူၣ်လီၤ. အဝဲဒၣ်မၤနၢၤတၢ်န့ၣ် အဝဲန့ၣ်ကစၢ်ယွၤဟ့ၣ်စ့ၢ်ကီး ဟ့ၣ်အီၤဝဲဒၣ်တၢ်စိတၢ်ကမီၤ ဒီးတၢ်လၢထီထီလီၤလၢအဝဲဒၣ်ကမၤ ဘၣ်ဆၣ်သနာ်က့န့ၣ် လၢမၠိပီမုၢ်အဃိန့ၣ်နီၤ စီၤစံစိးဘၣ်သံဝဲဒၣ်န့ၣ်လီၤ. ဖဲဖဲန့ၣ်န့ၣ် စီၤစံစိးန့ၣ်နီၤ ဖဲဖဲန့ၣ် အဝဲဒၣ်လဲၤနုာ်လီၤသးဒီးအဝဲဒၣ် အဝဲဒၣ်ပတဲလဲၣ်လၢအဒုၣ်အဒါအမုၢ်မးနီၤ. ဖဲဖဲန့ၣ်န့ၣ်နီၤ စီၤစံစိးန့ၣ် တၢ်လၢအဝဲဒၣ်အဂံၢ်ဆူၣ်န့ၣ်နီၤ တမ့ၢ်အဂံၢ်ဆူၣ်လၢအဝဲဒၣ်အစုအခီၣ် တမ့ၢ်အဃိသတးဃံဆူၣ်န့ၣ်ဒီး အဃိသတးဃံဆူၣ်ကထီနီၤ ဒီးအဝဲဒၣ်ဂံၢ်ဆူၣ်န့ၣ်နီၤ. ဖဲဖဲန့ၣ်န့ၣ်နီၤ အဝဲဒၣ်ပတဲလဲၣ် ဖဲအဝဲလဲၤနုာ်လီၤသးဒီးအဒုၣ်အဒါ အဂံၢ် အဒုၣ်အဒါ အဒုၣ်အဒါန့ၣ်နီၤ ဖဲဖဲန့ၣ်န့ၣ် အဆၢကတီၢ်န့ၣ်နီၤ အဝဲဒၣ်ပတဲလဲၣ်လၢအဝဲဒၣ်ပီပီမုၢ်န့ၣ် နသ့ၣ်ညါလီၤမ့ၢ်ဧါ. အဃိန့ၣ် တၢ်လၢပီပီမုၢ်န့ၣ် ဆီနၤကဒံကဒါကဒါန့ၣ်န့ၣ် အဝဲဒၣ်နတဲပျးနမၤခဲလၢာ်လီၤန့ၣ် အဃိန့ၣ်န့ၣ်နီၤ ဖဲဖဲန့ၣ်န့ၣ်နီၤ အဝဲဒၣ် စီၤစံစိးန့ၣ်နီၤ အဝဲဒၣ်တဲပျးဝဲဒၣ်အမါလၢအဝဲဒၣ်အဃိသတးဃံဆူၣ်ထီ လၢအဃိသတးဃံဆူၣ်အဃိန့ၣ် အဂံၢ်ဆူၣ်ဘါဆူၣ်ဒီး ဖဲဖဲန့ၣ်န့ၣ်နီၤ အဝဲဒၣ်ပတဲလဲၣ်ဖဲဖဲန့ၣ်န့ၣ်နီၤ အဝဲဒၣ်ပတဲလဲၣ်လၢအဝဲဒၣ် စီၤစံစိးန့ၣ်ဘၣ် ဖဲဖဲန့ၣ်မုၢ်နၤခီန့ၣ်နီၤ အဝဲအမါကိးကိး အဝဲဒၣ်လူၤအဃိသတးဃံဆူၣ်ဒီး ဖဲဖဲန့ၣ်န့ၣ်နီၤ အဝဲဒၣ်ဂံၢ်အဘါတအိၣ်လၢၤဘၣ်နီၤ. အဃိန့ၣ်န့ၣ်နီၤ ပလီၢ်နသးလၢနတၢ်ဃုထၢအဖီခိၣ်နီၤ နမ့ၢ်ဃုထၢလၢနဒုၣ်နဒါဒီး နကဘၣ်သံလၢတၢ်ကလီကလီအပူၤန့ၣ်လီၤ. အဃိန့ၣ်ဒီး လၢနထံကီၢ်ဒီးနပှၤကလုာ်အဂီၢ်န့ၣ်နီၤ နကဘၣ်ဃုထၢဝဲဒၣ်နပှၤကလုာ်မုၢ် နကညီလီၤ နကဘၣ်အဲၣ်နပှၤကလုာ်လီၤ. ဘၣ်ဆၣ်နမ့ၢ်အဲၣ်ဝဲဒၣ်နဒုၣ်နဒါ ပှၤလၢအဝဲဒၣ်ဆီၣ်တံၢ်မၤနၢၤနၤလၢ ကိးနံၤဒဲးကိးဟါဒဲး လိၣ်ဘၣ်လၢမုၢ်ခံမုၢ်နၤန့ၣ်နီၤ လၢတနံၤဂ့ၤတနံၤဂ့ၤလၢကသံမၤသံနၤန့ၣ်နီၤ တကြၢးလၢနကဘၣ်ဃုထၢနသးသမူအတံၤသကိးဒီး နဘၣ်မူဒၣ်ဝဲသ့ၣ်မ့ၢ်ဘၣ်နီၤ. နကဘၣ်ဃုထၢဝဲဒၣ် ပှၤကညီတဂၤလၢ ပတဲနကဘၣ်ဃုထၢဝဲဒၣ်ပှၤတဂၤလၢ နဘၣ်နံၤလီၤသးနမါနပှၤကလုာ်မုၢ်န့ၣ်လီၤ. အဃိန့ၣ် နမ့ၢ်လီၤဂာ်ဒ်သိးစီၤစံစိးန့ၣ်နီၤ နကဘၣ်သံဝဲဒၣ်လၢ တၢ်ကလီကလီအပူၤန့ၣ်လီၤ. အဃိန့ၣ်န့ၣ် စီၤစံစိး အဝဲဒၣ်အဝဲန့ၣ်မ့ၢ်ဝဲဒၣ်တၢ်လၢအဝဲဒၣ်ကဲဒိ အဝဲဒၣ်မ့ၢ်ဝဲဒၣ်တၢ်လၢအရ့ဘၣ်လီၤ. ဒီးစီၤမိၤၡ့ စီၤမိၤၡ့ အဃိန့ၣ်န့ၣ် အဝဲဒၣ်စီၤမိၤၡ့နီၤ ဖဲလၢနအိၣ်လၢနဒုၣ်နဒါဖီလာ်အဆၢကတီၢ်န့ၣ်နီၤ မ်နသးပ့ၤနီၣ်နပှၤကလုာ်တဂ့ၤနီၤ. ဖဲနမၤနဒုၣ်နဒါတၢ်ဖံးတၢ်မၤမ့ၢ်ဂ့ၤ, ဖဲနဖီၣ်, ဖဲနမၤတၢ်တမံၤလၢ်လၢ်မ့ၢ်ဂ့ၤန့ၣ်နီၤ မ်နတသးပ့ၤနီၣ်နပှၤကလုာ်အတၢ်တူၢ်ဘၣ်ခီၣ်ဘၣ်လၢ ပယီၤဆီၣ်တံၢ်မၤနၢၤတဂ့ၤ. မ်နတသးပ့ၤနီၣ်ဝဲဒၣ်လၢနမိၢ်နပၢ်နဖံနဖုဘၣ်တၢ်မၤသံလၢပယီၤ ဘၣ်တၢ်ဆီၣ်တံၢ်မၤနၢၤလၢပယီၤတဂ့ၤနီၤ. စီၤစံစိး ပတဲလဲၣ် စီၤမိၤၡ့ မ့ၢ်ပှၤတဂၤလၢ အဝဲလဲၤအိၣ်ဖျဲၣ်လၢ အဝဲဒၣ်ပတဲလဲၣ်မ့ၢ် ဖဲစီၤမိၤၡ့ဖဲ ပတဲလဲၣ် စီၤမိၤၡ့န့ၣ်နီၤ စီၤမိၤၡ့န့ၣ် ဖဲဖဲန့ၣ်န့ၣ် အဝဲဒၣ် ဖဲဖဲန့ၣ် ပှၤလဲၤကူၣ်သံမၤသံဖိသၣ်ဖိခွါမ့ၢ်ဂ့ၤ ဖဲဖဲန့ၣ်န့ၣ်နီၤ အဝဲဒၣ်မိၢ်မၤန့ၢ်န့ၢ်ဝဲဒၣ် အဝဲမၤန့ၢ်န့ၢ်ဝဲဒၣ် ပတဲလဲၣ် မၤန့ၢ်န့ၢ်ဝဲဒၣ် အဝဲဒၣ် ပတဲလဲၣ် ဒ်သိးတၢ်ထါတၢ်မ့ၢ်နီၤ တၢ်ထါတၢ်ဒ်သိးခွါဖိဖျုၣ်မ့ၢ်နီၤ ဒ်သိးတၢ်ထါန့ၣ်မ့ၢ်နီၤ ဒီးအဝဲပာ်လၢအဖိဒီး အဝဲထုးလီၤဝဲဒၣ်လၢအဝဲဒၣ်ထံကျိန့ၣ်မ့ၢ်နီၤ ဖဲဖဲန့ၣ်န့ၣ် ဖၤရိအဖိမုၣ် အဝဲဒၣ်ဟဲလီၤဒီး ထံၣ်ဝဲဒၣ်ဖိသၣ် ထံၣ်ဝဲဒၣ်စီၤမိၤၡ့ဒီး ဖဲဖဲန့ၣ်န့ၣ်နီၤ စီၤမိၤၡ့န့ၣ် စီၤမိၤၡ့န့ၣ် အဝဲဒၣ်လဲၤအိၣ်ဝဲဒၣ်လၢအဝဲဒၣ်အဒုၣ်အဒါကျါမ့ၢ်နီၤ လၢအဝဲဒၣ် ပှၤလၢအကူၣ်သံမၤသံအမိၢ်အပၢ်ပှၤကလုာ်အပှၤကညီ ဖဲဖဲန့ၣ်န့ၣ်နီၤ စီၤမိၤၡ့န့ၣ်နီၤ အဝဲဒၣ် ဖဲဖဲန့ၣ်န့ၣ်နီၤ အဝဲဒၣ် ဖဲဖဲန့ၣ်န့ၣ် အဝဲဒၣ်စီၤမိၤၡ့န့ၣ်န့ၣ်နီၤ အဝဲဒၣ်တသးပ့ၤနီၣ်အပှၤကလုာ်ဘၣ်နီၤ. မုၢ်တနံၤ ဖဲလၢအဝဲဒိၣ်ဒီးန့ၣ်နီၤ ဖဲဖဲန့ၣ်န့ၣ် အဝဲဒၣ်ကမၤစူၤက့ၤအပှၤကလုာ် တူၢ်မၤစူၤက့ၤအပှၤကလုာ်နီၤ. ဒီးဖဲဖဲန့ၣ်န့ၣ်နီၤ ကၠီမူစ့န့ၣ်နီၤ အဝဲဒၣ်ပတဲလဲၣ်လၢ အဝဲဒၣ်မၤထူၣ်ဖျဲးဒီးဝဲဒၣ်အပှၤကလုာ်လၢတၢ်ဆီၣ်တံၢ်မၤနၢၤန့ၣ်လီၤ. အဃိန့ၣ်ဒီး ဖဲနကဘၣ်သ့ၣ်ညါလီၤနသးလၢ နပှၤကလုာ်န့ၣ် ဘၣ်တၢ်ဆီၣ်တံၢ်မၤနၢၤလၢပယီၤအဃိနီၤ. အဃိန့ၣ် နကဘၣ်သ့ၣ်ညါလီၤနသးလၢ နဖိနလံၤမ့ၢ်ဂ့ၤ နမိၢ်နပၢ်နဖံနဖု နဒီပုၢ်ဝဲၢ်မ့ၢ်ဂ့ၤန့ၣ်နီၤ ဘၣ်သံဝဲဒၣ်လၢပယီၤတၢ်ဆီၣ်တံၢ်မၤနၢၤလီၤ. သ့ၣ်နီၣ်ထီၣ်က့ၤ ပတၢ်တူၢ်ဘၣ်ခီၣ်ဘၣ်, သ့ၣ်နီၣ်ထီၣ်က့ၤ ပှၤမၤနၢၤမၤဃၣ်ပှၤ, သ့ၣ်နီၣ်က့ၤပှၤဆီၣ်တံၢ်မၤနၢၤပှၤ ဒ်သိးပသုတလဲၤ မ်ပသုတဆဲးလဲၤတၢ်ဖံးတၢ်မၤသ့ၣ်တဖၣ်န့ၣ် ဆူညါတဂ့ၤအဂီၢ်, ဒီးပကဘှီဘၣ်က့ၤတၢ်ဖံးတၢ်မၤလၢပမၤသ့ၣ်တဖၣ်ဒ်သိး ပကဒုးဖျိးဝဲဒၣ်ပယီၤသုးမီၤစိရိၤန့ၣ်လီၤ. သ့ၣ်နီၣ်ထီၣ်နမိၢ်နပၢ်နပုၢ်နဝဲၢ် နဖံနဖု ဘၣ်တၢ်ဆီၣ်တံၢ်မၤနၢၤလၢပယီၤ, ဘၣ်တၢ်ကူၣ်သံမၤသံလၢပယီၤ, ဘၣ်တၢ်မၤတရီတပါလၢနပယီၤ နပုၢ်နဝဲၢ်သ့ၣ်တဖၣ် ဒီးနပုၢ်လၢဘၣ်တၢ်ကူၣ်သံမၤသံလၢပယီၤအဃိန့ၣ် မ်နတဖံး မ်နတဖံး မ်နသုတဖံးမၤဝဲဒၣ်နသုဒုၣ်သုဒါတၢ်ဖံးတၢ်မၤတဂ့ၤနီၤ. ပဒုၣ်ပဒါန့ၣ် ကဲဝဲဒၣ်ပဒုၣ်ပဒါလီၤ. အဂုၢ်တဘိလၢအကဟဲအံးနၤန့ၣ်နီၤ အကထီဒုၣ်ထီဒါလီၤနၤန့ၣ်နီၤ နကဒီသကိးဒီးနကရ့ဒီးဘၣ်ဆၣ်သနာ်က့န့ၣ်နီၤ အတဟ့ၣ်နၤတၢ်ခွဲးတၢ်ယာ်ဘၣ်နီၤ. အကဟဲဖျါနၤဒီးကဟဲဖျါနၤလီၤ. အဃိန့ၣ်န့ၣ်နီၤ နကဘၣ်မၤသံလီၤ. အဃိန့ၣ်န့ၣ်နီၤ အဃိန့ၣ်ဒ်န့ၣ်အသိးလီၤ. ပယီၤ ပဒုၣ်ပဒါန့ၣ် အကဆီၣ်တံၢ်မၤနၢၤပှၤ, အကမၤသံပှၤ, အကမၤလိပှၤ, အကမၤလိမၤပှၤလီၤ. အဃိန့ၣ် ပကဘၣ်ဆီၣ်တံၢ် ကဘၣ်ဆီၣ်တံၢ် ဆီၣ်တံၢ် ဆီၣ်တံၢ်, ပကဘၣ်ဒုးတုၤဒုးတုၤလၢ ပမၤနၢၤတၢ်န့ၣ်လီၤ. အဃိန့ၣ်ဒီး အဃိန့ၣ်န့ၣ် ယအဲၣ်ဒိးတဲဘၣ်ယခိၣ်နၢ်ယသံးဘိနီၤ, ယအဲၣ်ဒိးတဲဘၣ်နသုနီၤ, တၢ်တိာ်ပာ်လၢသုတိာ်ပာ်လီၤ ကျဲလၢသုကလဲၤန့ၣ်နီၤ လဲၤတုၤလၢအကတၢၢ်မးနီၤ. မ်သုတ ပတဲလဲၣ် မ်သုတ ပတဲလဲၣ် မ်သုသုတသးဒ့ဒီလၢပယီၤအတၢ်ကွဲန့ၢ်လွဲန့ၢ်တဂ့ၤနီၤ. ပဒုၣ်ပဒါပတကြၢးလၢ မ်ပမ့မ့ၢ်ပှၤလၢအကူၣ်သ့ကူဘၣ် တၢ်ကူၣ်သ့တၢ်သးညါတၢ်သးဆးန့ၣ်နီၤ, ပှၤလံၣ် မ်ပတပျဲပှၤလံၣ်အီၣ်လီအီၣ်ပှၤတဂ့ၤ, မ်ပသုတပျဲပှၤဂၤမၤသံက့ၤပဖိပလံၤတဂ့ၤ, မ်ပသုတပျဲပှၤမုၣ်က့ၤမၤသံက့ၤပဖိပလံၤတဂ့ၤနီၤ. အဃိန့ၣ်န့ၣ် အဃိန့ၣ်န့ၣ် ပတဘၣ်ပျဲ သုမ့ၢ်အိၣ်ဒီးခိၣ်နူာ်လၢအကူၣ်တၢ်သ့, သုမ့ၢ်လၢခိၣ်နၢ်လီၤ, သုမ့ၢ်လၢသုးမုၢ်သံၣ်ဘိလီၤနီၤ. အဃိန့ၣ် သုကကဲဘၣ်တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအညီညီစ့ၢ်ကီးဘၣ်နီၤ. အဃိန့ၣ်န့ၣ် ခီဖျိလၢသုကဲဘၣ်တၢ်သ့ၣ်တဖၣ်န့ၣ် သုအိၣ်ဒီးသုတၢ်ကူၣ်သ့ သုတၢ်သ့ၣ်ညါတၢ်သးဆးအဃိ သုကဲဝဲဒၣ်ဘၣ်လၢခိၣ်နၢ်သ့ၣ်တဖၣ်လီၤ. အဃိန့ၣ်န့ၣ် ပျဲပယီၤသ့ၣ်တဖၣ် လံၣ်အီၣ်လီအီၣ်သုတဂ့ၤ လံၣ်အီၣ်လီအီၣ်သုဒီးမၤလီၤမုၢ်လီၤဖးပှၤတဂ့ၤနီၤ. အဃိန့ၣ်န့ၣ် ပာ်သးဂၢၢ်ဂၢၢ်ကျုၤကျုၤ ဒီးအဝဲဒၣ် အိၣ်ဃူအိၣ်ဖိး ဒ်သိးပပှၤကလုာ်အဃိဒီး ဒ်သိးပကဒုးမၤနၢၤအဝဲသ့ၣ်ကသ့အဂီၢ်န့ၣ်နီၤ, လိၣ်ဘၣ်ဝဲဒၣ် ပဝဲကညီတၢ်ဃူတၢ်ဖိးန့ၣ်လီၤ. အဃိန့ၣ် ပပှၤကလုာ်ခိၣ်နၢ်သ့ၣ်တဖၣ်မ့ၢ်အိၣ်ဃူအိၣ်ဖိးန့ၣ်နီၤ တၢ်သဘျ့ကန့ၢ်က့ၤန့ၣ်နီၤ ပသမၢအီၤသ့ဝဲဒၣ်န့ၣ်လီၤ. ယဟဲတဲဒၣ်န့ၣ်နီၤ တမ့ၢ်ယတီလိၤယစီဆှံ, ဒီးတမ့ၢ်လၢယသ့ယဘၣ်, ဒီးတမ့ၢ်လၢ ယအိၣ်ဒီးတၢ်စိတၢ်ကမီၤအဃိတမ့ၢ်ဘၣ်နီၤ. ယဟဲတဲဒၣ်ဝဲအံၤန့ၣ်နီၤ အဝဲဒၣ်ဒ်သိးပဝဲပှၤကညီဖိသ့ၣ်တဖၣ် ပကသ့ၣ်နီၣ်ထီၣ်လၢ ပတမ့ၢ်ပှၤလၢအိၣ်ဒီးအထံအကီၢ်ဘၣ်နီၤ, ပမ့ၢ်ပှၤဘၣ်ကီဘၣ်ခဲနီၤ. မ်ပသုတပာ်ကဖုပာ်တထီပသးတဂ့ၤနီၤ. ဖဲတၢ်ဆၢကတီၢ်ဒီးခွဲးယာ်အိၣ်ဒီးပှၤန့ၣ်နီၤ ပှၤကညီဖိကိးဂၤဒဲးကဘၣ်အိၣ်ဃူဖိး ဒီးကဘၣ်ဒုးဖျိးပယီၤသုးမီၤစိရိၤလီၤနီၤ. မ်ပသုတသူလၢာ်ဂီၤတၢ်ဆၢကတီၢ်လၢ social media အပူၤလၢ အဟ့ၣ်လၢအဝဲဒၣ်မၤလီၤမုၢ်လီၤဖးပဝဲပှၤကလုာ်ပှၤကညီတဂ့ၤနီၤ. မ့ၢ်တခီပကဂုာ်ကျဲးစၢးသူဝဲဒၣ် social media လၢအမၤဃူမၤဖိးက့ၤအပှၤကလုာ် ဒ်သိး မၤထီၣ်ထီက့ၤအပှၤကလုာ် အသုးသ့ၣ်အလၤကပီၤ ဒ်သိးပှၤကထံၣ်သ့ၣ်ညါဝဲဒၣ်လၢပှၤကညီဖိစ့ၢ်ကီးန့ၣ် အိၣ်ဒီးအထံအကီၢ်ကသ့အဂီၢ်န့ၣ် ဝဲန့ၣ်မ့ၢ်ဝဲဒၣ် တၢ်ခဲလၢာ်န့ၣ်အိၣ်ဝဲဒၣ်လၢကညီဖိအစုပူၤလၢ ပကဘၣ်ပာ်ဖျါထီၣ်ပလၤပကပီၤန့ၣ်လီၤ. က့ၤအဃိန့ၣ် ယကတဲဒၣ်ဒီးသုပှဲၤပှဲၤလီၤနီၤ. အဃိန့ၣ် ယကဘၣ်ဒိးစဲး, အဃိန့ၣ် ယကဘၣ်ဒိးစဲးဝဲဒၣ်ဝံနၤသလဲၣ်မးနီၤ. အဃိန့ၣ်ဒီးဝံသးစူၤ အဝဲဒၣ်သုဟ့ၣ်ဂံၢ်ဘါယၤစ့ၢ်ကီးမးနီၤ. အဝဲဒၣ်ယက အဃိန့ၣ်န့ၣ် အဝဲဒၣ်ပတဲလဲၣ်ဒ်သိးယတဲသုအသိးန့ၣ်လီၤနီၤ. အဃိန့ၣ်ဒီး ပဖဲပအိၣ်တပူၤလၢ်လၢ်န့ၣ်နီၤ ပတဘၣ်ပာ်ကဖုလၢပသးတဂ့ၤနီၤ. တၢ်ဒုးတၢ်ယၤန့ၣ် အိၣ်ဝဲဒၣ် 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 တၢ်ဒုးတၢ်ယၤန့ၣ်အိၣ်ဝဲဒၣ်ကလုာ်ကလုာ်န့ၣ်လီၤနီၤ. အိၣ်ဝဲကတီၢ်ဒဲးလီၤနီၤ. မ်ပသုတပာ်ကဖုလၢပာ်တထီပသးတဂ့ၤနီၤ. အဃိန့ၣ်န့ၣ်နီၤ အဃိန့ၣ် ကတဲပလီၢ် ဟ့ၣ်ဒုးသ့ၣ်နီၣ်ထီၣ်က့ၤသုလၢတနံၤညါအတီၢ်ပူၤန့ၣ်လီၤနီၤ. အိၣ်က့ၤ မ်ယွၤကဆိၣ်ဂ့ၤပှၤကလုာ်ပှၤကညီကျိာ်ကဆၢ ဒီးမၤနၢၤက့ၤပဒွးတၢ်တက့ၢ်. ပၣ်ဒိးကဒဲး.